ဒိၣ်တၢ်ဖိဒိၣ်မးန့ၣ်လီၤ. မ်ယွၤအတၢ်ဆိၣ်ဂ့ၤအါကလီၤဘၣ်လၢ်လၢသုလိၤထူးထူးတီၤတီၤန့ၣ် မ့ၢ်တၢ်ဆၢဂ့ၤဘၣ်သုလၢအဆိကတၢၢ်န့ၣ်လီၤ. ဒီးမုၢ်ဂီၤဒီးကတီၢ်ဒီးနၣ်ရံၣ်အံၤ ယသးခုဒီးစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး မ့ၢ်အဂ့ၢ်ဒ်လဲၣ်, ယဒိးန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢယကဆၢထၢၣ်ဘၣ်လၢဒီပုၢ်ဝဲၢ်မိၢ်ပၢ် သရၣ်ဒိၣ်သမါထီမဲာ်ညါဒ်သိးအံၤအဃိသတးဒီး ယစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး ဒီးဒိၣ်အါ ယစံးဘျုးဘၣ်စ့ၢ်ကီး ပဝဲၢ်သရၣ်ဒိၣ် တၢ်အိၣ်ဖှိၣ်သရၣ်လၢဆီထံးသီဖဲအံၤ, ဒီးပပုၢ်သရၣ်ဟ့ၣ်သါ, ဒီးယွၤပှၤမၤသကိးတၢ်ကိးဒံကိးနီၢ်ဂၤဒဲး လၢဟ့ၣ်ယၤတၢ်ဆၢကတီၢ်တၢ်ခွဲးတၢ်ယာ်လၢမုၢ်ဂီၤကတီၢ်နၣ်ရံၣ်အဃိ, ယစံးဘျုးဘၣ်သုဝဲသ့ၣ်ဒိၣ်မးန့ၣ်လီၤ. ဒီးဒ်ပပုၢ်ဒ့ခွါသရၣ် လၢပၢၢ်လီၢ်ဆ့ၣ်နီၤဖးဖျါထီၣ်န့ၢ်ပှၤလံာ်စီဆှံ ထဲတတီၤအသိး, ဖျါဖဲလံာ် 1 သ့းစၤလနံ အဆၢဒိၣ် 5 အဆၢဖိ 18, ဒီးပကမၤလိဒီးဒုးသ့ၣ်နီၣ်ထီၣ်သကိးလိာ်ပသး လၢတၢ်ဂ့ၢ်လၢအမ့ၢ်ဝဲဒၣ် သ့ၣ်ညါစံးဘျုးယွၤ, သ့ၣ်ညါစံးဘျုးယွၤ. မုၢ်မဆါတနံၤညါအံၤ မ့မ့ၢ်တၢ်ဆၢကတီၢ်လၢအကီခဲဘၣ်ဆၣ် ကစၢ်ယွၤအဲၣ်ပှၤဆိၣ်ဂ့ၤပှၤဟ့ၣ်ပှၤတၢ်အါမး ပအိၣ်ဘၣ်မုာ်အိၣ်ဘၣ်ခုၣ် မ့ၢ်ယွၤအတၢ်ဟ့ၣ်, ယွၤအတၢ်ဘျုးတၢ်ဖှိၣ် ဒီးကြၢးလၢပစံးဘျုးအီၤထဲလဲၣ်, ဒီးတကးဒံးဘၣ် ကစၢ်ယွၤဟ့ၣ်ဂံၢ်ဘါစ့ၢ်ကီးပှၤ, ဒီးစံးဝဲဒၣ်ဖျါဖဲလံာ်ယိၤဟၣ်အဆၢဖးဒိၣ် 14 အဆၢဖိ 14 အပူၤန့ၣ် တဲဘၣ်ပှၤလၢ သုတသူၣ်ကိၢ်သးဂီၤတဂ့ၤ, သုဝဲသ့ၣ်အံၤ သုတသူၣ်ကိၢ်သးဂီၤတဂ့ၤ, စူၢ်က့ၤနာ်က့ၤယွၤ ဒီးစူၢ်က့ၤနာ်က့ၤယၤစ့ၢ်ကီးတက့ၢ်. ကစၢ်ခရံာ်သ့ၣ်ညါဝဲလၢ ပဝဲလၢဟီၣ်ခိၣ်အံၤ ပကဘၣ်ကွၢ်ဆၢၣ်မဲာ်ဒီးတၢ်အါမံၤလီၤ. အဃိ ဒ်သိးပသးသုတဟးဂီၤ သုတလီၤဘှံးလီၤဘှါတဂ့ၤဒီး အဝဲဟ့ၣ်ဂံၢ်ဘါပှၤန့ၣ်လီၤ. အါတက့ၢ်လၢပတၢ်အိၣ်မူအပူၤန့ၣ် ပမ့ၢ်ဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲ ပသးအဲၣ်ဒိးဟးဂီၤလၢယွၤအပူၤန့ၣ်လီၤ. အဃိဒ်သိးပတၢ်အိၣ်မူ အသုတကဲထီၣ်ဒ်န့ၣ်အသိးတဂ့ၤဒီး ဒ်လံာ် 1 သ့းစၤလနံ အဆၢဒိၣ် 5 အဆၢဖိ 18 စံးဘၣ်ပှၤအသိးလီၤ. လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဂ့ၢ်ဒ်အံၤ, အဝဲန့ၣ်မ့ၢ်တၢ်ဘၣ်ယွၤအသးလၢယ့ၣ်ၡူးခရံာ်အပူၤလၢသုဂီၢ်လီၤ. ဖဲပလဲၤခီဖျိဘၣ်တၢ်ကီတၢ်ခဲအခါမ့ၢ်ဂ့ၤ, ပမ့ၢ်သ့ၣ်ညါစံးဘျုးယွၤဒီး အဝဲအံၤမ့ၢ်တၢ်သးခုလၢကစၢ်ယွၤအမဲာ်ညါ, ဒီးယွၤကသးမံလၢအဖိတဖၣ်အတၢ်အဲၣ်အီၤအဃိန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ယပာ်လီၤယဲတၢ်ဂ့ၢ်ထဲတမံၤဖိန့ၣ်လီၤ, ထဲတဘီဖိန့ၣ်လီၤ. ဒီးတၢ်ဂ့ၢ်န့ၣ် သ့ၣ်ညါစံးဘျုးယွၤအတၢ်မၤဂ့ၤ, တၢ်နီၤဖးဖိတဘီန့ၣ် သ့ၣ်ညါစံးဘျုးယွၤအတၢ်မၤဂ့ၤ, ဖဲထါစံးထီၣ်ပတြၢၤ ယူၢ် 50 အဆၢဖိ 23 န့ၣ်စံးဘၣ်ပှၤ, ပှၤလၢအမၤဘူၣ်တၢ်စံးထီၣ်ပတြၢၤန့ၣ် မၤလၤကပီၤယၤလီၤ. လၢပတၢ်အိၣ်မူအပူၤန့ၣ် ကစၢ်ယွၤဟ့ၣ်ပှၤတၢ်အါမးလီၤ. တၢ်လၢပလိၣ်ဘၣ်လၢပတၢ်အိၣ်မူအပူၤ ပမ့ၢ်ဃ့တၢ်လၢကစၢ်ယွၤလၢတၢ်နာ်အပူၤနီၢ်နီၢ်န့ၣ် အဝဲဒၣ်ကဟ့ၣ်လီၤပှၤလီၤ. ထဲတမံၤလၢ ယွၤအဲၣ်ဒိးလၢပကဘၣ်သ့စံးထီၣ်ပတြၢၤအဘျုးအဖှိၣ် ဒ်သိးအလၤကပီၤကအိၣ်ဖျါထီၣ်လၢပှၤအါဂၤအမဲာ်ညါန့ၣ်လီၤ. ပကထံၣ်ဘၣ်ဖဲလံာ်စီဆှံပူၤ စီၤဒၤဝံးစံးဘၣ်ပှၤ, ဖဲထါစံးထီၣ်ပတြၢၤ ယူၢ် 103 အဆၢဖိ 2 န့ၣ်, ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. ဒီးအတၢ်မၤဂ့ၤတဖၣ်န့ၣ် မ်နသုတသးပ့ၤနီၣ်အီၤနီတမံၤတဂ့ၤ. ဘၣ်ဃးဒီးအတၢ်မၤဂ့ၤန့ၣ် ယအဲၣ်ဒိးတဲယတၢ်လဲၤခီဖျိတစဲး, ဒီးယတၢ်လဲၤခီဖျိသ့ၣ်တဖၣ်န့ၣ် ယမ့ၢ်တဲန့ၣ်အိၣ်ဝဲဒၣ်အါမးလီၤ. တမ့ၢ်လၢကလၢာ်ဝဲနီတဘျီဘၣ်. ဘၣ်ဆၣ်သနာ်က့န့ၣ် ယကတဲဒၣ်အီၤလၢယအိၣ်လၢလၢၢ်ဒိၣ်အခါ, လၢ 2023 တချုးလၢနံၣ်ကတၢၢ်, ဒီးလၢယဟဲတုၤလၢတီအူဖဲအံၤ, အိၣ်ဝဲဒၣ် 3 လါဘျဲၣ်ဘျဲၣ်ဖိအဆၢကတီၢ်န့ၣ် ယအဲၣ်ဒိးတဲတၢ်လဲၤခီဖျိန့ၣ်လီၤ. ဒီးပဝဲဒီဖိမိၢ်ခံဂၤန့ၣ် ဖဲတုၤလၢတီအူန့ၣ်ဒ်လဲၣ်န့ၣ် ပအိၣ်လၢလၢၢ်ဒိၣ်အခါန့ၣ်န့ၣ် လၢ 2023 လါနိၣ်ဝ့ဘၢၣ် တဝာ်ဖဲန့ၣ်အဆၢကတီၢ်န့ၣ် ယဖိမုၣ်န့ၣ် အဝဲလၢနီၢ်ဆံးလံၤလံၤန့ၣ် အဝဲန့ၢ်ဘၣ်ဝဲဒၣ် တၢ်ဆါတမံၤလၢအမ့ၢ်မဲအဃၣ်အီၣ်, ဒီးအဝဲန့ၣ်အမဲဃၣ်အီၣ်ထီဘိလီၤ. ဒီးအမဲဃၣ်မ့ၢ်အီၣ်တဘျီဘၣ်တဘျီန့ၣ် ပလဲၤဒီးပၠးလၢဆ့ကၤ, ဒီးအဝဲမ့ၢ်အီကသံၣ်ဒီးအမဲန့ၣ်န့ၣ် အတဟါမၢ်လီၤ, ဘျါက့ၤဝဲလီၤ. ဒီးလၢဖဲန့ၣ်န့ၣ် တဘျီဘၣ်တဘျီန့ၣ်ဒ်န့ၣ် ဒီးအဝဲအမဲမ့ၢ်ဆါထီၣ်အခါန့ၣ် အခးအချံတဖျၢၣ်န့ၣ် ဒိၣ်ထီၣ်လီၤ. ဒီးမ့ၢ်ဒိၣ်ထီၣ်ဒီးအတၢ်မ့ၢ်ဘျါန့ၣ် အချံတဖျၢၣ်ဘၣ်ဆၣ်လီၤသံးလီၤ. ဒီးလၢ 2023 လါနိၣ်ဝ့ဘၢၣ်အဖးဖီဖဲန့ၣ်ဘျီန့ၣ် အဝဲန့ၣ် လၢတၢ်မၤလိတခီခီပူၤန့ၣ် အဝဲမဲဆါဒီးအမဲာ်အခးညီထီၣ်ဒီတဘ့ၣ်, ဒီးဖဲန့ၣ်န့ၣ် ပလဲၤပျးလၢတရံးဒီးဖဲတၢ်ဟ့ၣ်ကသံၣ်ဒၢး, ဒီးဖဲန့ၣ်ကသံၣ်သရၣ်န့ၣ် အဝဲကွၢ်ဝဲ, ဒီးအခးချံတဖျၢၣ်န့ၣ် ဖးဒိၣ်ကံလီၤ. ဒီးဘျီတဲဒၣ်ဒီး မၤကပီၤဧၢဒီး, နဖိမုၣ်တဂၤအမဲတခါမ့ၢ် တဂ့ၤနီတဘ့ၣ်ဘၣ်, အိၣ်ထဲအဃၣ်လီၤ. အဃိသတးန့ၣ်ဒီး အခးချံတခါနာ်က့ ကဲထီၣ်တၢ်ကီတၢ်ခဲကလီၤ. ဒီးမ့ၢ်သ့ဒီး ပအဲၣ်ဒိးလၢနကဒိးပျးအီၤလီၤ. ဘၣ်ဆၣ်သနာ်က့န့ၣ် အဝဲန့ၣ် ကသံၣ်သရၣ်ဟ့ၣ်လီၤအီၤကသံၣ်, ဒီးအဝဲန့ၣ်ဟဲက့ၤတုၤလၢဟံၣ်ဒီးအီဝဲဒီးစူးကါဝဲန့ၣ် လၢကစၢ်ယွၤအဘျုးအဖှိၣ်တၢ်မၤဂ့ၤအဃိသတးန့ၣ် ပသ့ၣ်ညါဘၣ်လၢ အခးချံန့ၣ် လီၤသံကွံာ် ဒီးအမဲဆါစ့ၢ်ကီးဟါမၢ်ဝဲဒၣ်န့ၣ်လီၤ. ဒီးတယံာ်ဘၣ်, အဝဲန့ၣ်အမဲဆါထီၣ်ကဒီး, ဒီးအမဲဆါထီၣ်ကဒီးဒီးဖဲန့ၣ်န့ၣ် အခးချံတဖျၢၣ်န့ၣ် ဟဲညီထီၣ်ဖးဒိၣ်ကံ, ဒီးပလဲၤပျးလၢကသံၣ်သရၣ်လၢတရံးဒီးဖဲ ပပုၢ်သရၣ်, သရၣ် Doctor Joseph ဝဲအိၣ်န့ၣ်, ဒီးအဝဲန့ၣ်တဲယၤလီၤ, မၤကပီၤဧၢ, မ့ၢ်သ့န့ၣ် ယအဲၣ်ဒိးလၢနဖိမုၣ်န့ၣ် နကလဲၤလီၤဒိးပျးအီၤလၢတီအူ လၢကသံၣ်သရၣ်ဖးဒိၣ်အအိၣ်လၢဘၣ်ဃးဒီးနါနခီလဲၣ်ကၠီ, ဒီးဖဲန့ၣ်န့ၣ် ယၤန့ၣ် ယသးအပူၤန့ၣ်တအိၣ်ဒံးတၢ်နီတမံၤဘၣ်. ဘၣ်ဆၣ် ယသ့ၣ်ညါလၢကစၢ်ယွၤန့ၣ် မၤစၢၤယၤလီၤ, ဟ့ၣ်ယၤတၢ်သူၣ်ဂၢၢ်သးကျၢၤလီၤ. တၢ်ကီတၢ်ခဲတၢ်ကိၢ်တၢ်ဂီၤန့ၣ် အိၣ်ဒီးယၤအါမးလီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအဃိသတးန့ၣ် လၢဖဲန့ၣ်လၢတၢ်တဆိကမိၣ်ပူၤန့ၣ် အဝဲတဲယၤဒ်န့ၣ်လီၤ. ဒီးဖဲန့ၣ်န့ၣ် ဘၣ်တဘျီန့ၣ် အဝဲဟဲက့ၤဃုယၤလၢဟံၣ်တမ့ၢ်တဂၤ, ဒီးတဲယၤဒ်ဒီး, မၤကပီၤဧၢဒီး နကလဲၤလီၤလၢတီအူဧါဒီး, ယအဲၣ်ဒိးလၢဆံတလါတီၢ်ပူၤ တၢ်တလါအံၤအတီၢ်ပူၤန့ၣ် နကလဲၤလီၤလၢတီအူ, ဒီးနကဒိးပျးနဖိမုၣ်အခးဒီး ဒ်သိးကကွဲးဘၣ်ဝဲလီၤ. ဒီးယကလဲၤလီၤနၤလၢ ကသံၣ်သရၣ်ဖးဒိၣ် သရၣ် Doctor ထူကွဲးအိၣ်မးဒီး, ဘျီဒီး ယၤန့ၣ် ယတတဲဆၢအီၤတၢ်နီတမံၤဘၣ်. ဒီးဖဲန့ၣ်ယကနၣ် ဒီးအဝဲတဲယၤ, ယကခိးကနၣ်က့ၤနတၢ်စံးဆၢလၢနကတဲယၤလၢ နကလဲၤလၢတီအူနီၤဒီး, ဒီးဖဲန့ၣ် အဝဲတဲတ့ၢ်ယၤဒ်န့ၣ်ဒီးက့ၤလီၤ. ဒီးယသးခုလီၤ ဒီးယနံၤဖဲန့ၣ်န့ၣ် ဘျီယတဲ တၢ်ဆိကမိၣ်န့ၣ်ဝဲန့ၣ်လၢယသးပူၤဒီးယတဲ, အ့ တၢ်အံၤမ့ၢ် တၢ်ကိၢ်တၢ်ဂီၤဘၣ်ပသ့ယၤလီၤ. ဘၣ်မနုၤဃိသးလဲန့ၣ် ဘၣ်ဃးလၢတၢ်ကွဲးတၢ်ကါန့ၣ်န့ၣ် တၢ်လၢာ်ဘူၣ်လၢာ်စ့ၤန့ၣ် အိၣ်ဝဲဒၣ်အါမးလီၤ. ဒီးပဒီဖိမိၢ်သၢဂၤစ့ၢ်ကီး ပတၢ်မနုၤမးတအိၣ်ဒီးပှၤဘၣ်. ပကလဲၤကွဲးအဂီၢ်န့ၣ် တမ့ၢ်တၢ်လၢအညီဘၣ်. ဖဲန့ၣ်န့ၣ် ယသးပူၤန့ၣ်အိၣ်ဒ်န့ၣ်အဆၢကတီၢ်ဘျီ ဒီးပှၤအါဂၤဟ့ၣ်ဂံၢ်ဘါယၤလီၤ. တဲလဲၤဟီဒီး ကစၢ်ယွၤန့ၣ် ကဆိၣ်ဂ့ၤနၤလီၤဒီး တၢ်ဆိၣ်ဂ့ၤန့ၣ် ကဟဲလူၤပိာ်ထွဲထီၣ်အခံလီၤဒီး, ဒီးဘီဖဲန့ၣ်န့ၣ် ယလဲၤလၢကၠိ, ဖဲန့ၣ်ပကီၢ်အိးထီၣ်မ့ၢ်ဆၢကၠိ ဒီးယၤနာ်က့လၢ ပှၤအဆံးတဂၤကျါဒၣ်လဲာ် ယပာ်ဖဲန့ၣ်ဒီး ယလဲၤမၤစၢၤဘၣ်ဒၣ်ဖဲန့ၣ်ဒီး သရၣ်မုၣ်ဆၢနာ်က့တဲယၤ ဟ့ၣ်ဂံၢ်ဘါယၤ မၤကပီၤလဲၤဒီး ဘၣ်မနုၤလဲၣ်န့ၣ် တဘၣ်ကိၢ်ဘၣ်ဂီၤလၢတၢ်လီၢ်ခံလၢဖိမုၣ်ခွါသ့ၣ်တဖၣ်အဂီၢ်တဂ့ၤဒီး ပဝဲသ့ၣ်တဖၣ်ပအိၣ်လီၤ ပကမၤတ့ၢ်မးနီၤ. လၢလဲၤစ့ၢ်ကီးဒီး လၢကျဲဃိဒံးအခါ လၢကျဲတပံးဒံးအခါန့ၣ် နမ့ၢ်လဲၤဒိးပျးဘၣ်နဖိမုၣ်န့ၣ် ကမ့ၢ်တၢ်ဆိၣ်ဂ့ၤလၢနဂီၢ်လီၤ. အဃိသတးန့ၣ်လဲၤစ့ၢ်ကီးဒီး တဘၣ်ဘၣ်ကိၢ်ဘၣ်ဂီၤတဂ့ၤဒီး ဒီးဘျီဖဲန့ၣ်ယဒိးန့ၢ်ဘၣ်တၢ်ဂံၢ်တၢ်ဘါလီၤ. ဒီးဘျီ ယတဲဒ်ဒီး ဖဲန့ၣ်န့ၣ် ကအိၣ်လီၤလွံၢ်သီယဲၢ်သီဘျီယဖိမုၣ်န့ၣ် အမဲဆါထီၣ်ကဒီးဒီးအခးတခါန့ၣ် ညီပသံးန့ၣ်တညီဒ်သိးမဲာ်ညါအခါဘၣ်, ညီထီၣ်ပသံးဖးဒိၣ်ကီၢ်ကံ. ဘျီဖဲန့ၣ်န့ၣ် အဆၢကတီၢ်န့ၣ် ကသံၣ်သရၣ်န့ၣ်န့ၣ် ထံၣ်ဘၣ်ဝဲလီၤ. ဒီးန့ၣ်အနီၢ်ကစၢ်ဒၣ်ဝဲန့ၣ်တဲယၤအမိၢ်ဧၢဒီး တၢ်ဒ်လဲၣ်န့ၣ် တၢ်ကိးတၢ်ခးချံတခါန့ၣ်ဒီး တၢ်မ့ၢ်ယူၢ်လီၤထံ တၢ်မ့ၢ်အီၣ်တၢ် ဘျီဖဲန့ၣ်န့ၣ်ဒီး တၢ်ကိးယူၢ်တခါန့ၣ်ဆါထီၣ်ဘီနီၤ. ဘျီအီၤ ယသးတဖျၢၣ်ထိၣ်ဂဲၤထီၣ်ဒီးယၤ တၢ်တဘျီဒ်ယကဘၣ်လဲၤလီၤ, ယကဘၣ်လဲၤလၢတီအူလီၤ. ဖဲန့ၣ်ဘျီန့ၣ် လၢကစၢ်ယွၤအဘျုးအဖှိၣ် ယမ့ၢ်တဲလၢအဖုၣ်န့ၣ် ယလဲၤလၢကသံၣ်သရၣ်လၢ တရံးဒီးဖဲတၢ်ဟ့ၣ်ကသံၣ်ဒၢး သရၣ်ပပုၢ် သရၣ်ဒီကထၢၣ်အိၣ်ဖဲန့ၣ်ဘျီဒ်န့ၣ် ယလဲၤဘီယတဲအီၤ တဘျီညါဒ်ယကလဲၤလီၤ. ဘျီအဝဲတဲယၤဒီး နကလဲၤဆံးအံၤလဲၣ်ဒီး ယတဲအီၤဒီး ယကလဲၤလၢမုၢ်သၢနံၤမုၢ်လွံၢ်နံၤမုၢ်ယဲၢ်နံၤတသီသီမး, တဲအ့ၣ်လၢမုၢ်သၢနံၤမုၢ်လွံၢ်နံၤမုၢ်ယဲၢ်နံၤညါ လဲၤလီၤခဲမုၢ်ဆ့ၣ်ဒီးဝံၤလီၤန့ၣ်, ဘျီလၢ ယသးပူၤယတဲအ့ၣ်သရၣ်နဲနတၢ်ခါ နမ့ၢ်မၤပသံယၤခါဒုးနၤတစဲး, ဒီးယမ့ၢ်တဲနၤတၢ်ကတိၤလၢာ်န့ၣ် ယကဘၣ်တရံးသရၣ်ဒံးအီၤယသးမး, ဘျီဖဲန့ၣ်န့ၣ် ယတဲဒ်န့ၣ်ဝံၤဘျီဒုး အန့ၣ်န့ၣ် သရၣ်န့ၣ်တဲတဘၣ်ကိၢ်တဂ့ၤဒီး တၢ်ဆိၣ်ဂ့ၤန့ၣ် ကပိာ်ထွဲထီၣ်နခံလီၤဒီး, နဖိဒိၣ်ဆၢအိၣ် နမုၢ်ဂၤနဝဲၢ် နတမုၢ်တခွါသ့ၣ်ဆၢန့ၣ်အိၣ်ပီဒံး, ဒီးမ့ၢ်ဒ်သိးအဝဲသ့ၣ်တဖၣ်တဲယၤအသိးန့ၣ် ယသးခုဒိၣ်မးလီၤ. ဒီးဖဲန့ၣ် ကစၢ်ယွၤန့ၣ် ယတဲမးတလၢာ်လၢၤဘၣ် ဘျုးဖှိၣ်လၢပဝဲဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဖီခိၣ်န့ၣ် ယစံးဘျုးဘၣ်ဖးဒိၣ်လီၤ. ဒီးယသ့ၣ်ညါဘၣ်စဲဃဲးလၢတၢ်ကီတၢ်ခဲဒ်သိးဝဲအပူၤန့ၣ် ဆိၣ်ဂ့ၤယၤလီၤဘီလီၤမုၢ်, ဒီးယသ့ၣ်ညါဘၣ်လၢ ယကဟဲတၢ်တဘျီအံၤန့ၣ် ယကျိၣ်ယစ့မ့ၢ်တအိၣ်ဘၣ်ဆၣ်သနာ်က့န့ၣ် ကစၢ်ယွၤတၢ်မၤလီၤလးလၢယဂီၢ်န့ၣ် မ့ၢ်တၢ်လၢယတဲအီၤက့ၤအီၤတလၢာ်လၢၤဘၣ်. ဒီးဖဲန့ၣ်န့ၣ် တချုးလၢပဟဲဒီး သရၣ်ပှဲၤသ့ၣ် သရၣ်ဆၢသ့ၣ် ဖံတၢ်အိၣ်ဖှိၣ်သရၣ်မုၣ် ပဝဲၢ်သရၣ်ဒိၣ်လၢလၢၢ်ဒိၣ်တၢ်အိၣ်ဖှိၣ်သရၣ်ဒီး အမၢသ့ၣ်တဖၣ်ဒီးတၢ်အိၣ်ဖှိၣ်ခိၣ်နၢ်သရၣ်သမါသ့ၣ်တဖၣ်နာ်က့ ဟ့ၣ်ဂံၢ်ဟ့ၣ်ဘါယၤဒ်သိးလၢယကဟဲ, ဒီးဖဲန့ၣ်အဝဲသ့ၣ်တဖၣ်ကရူၢ်ခိၣ်နၢ် တၢ်အိၣ်ဖှိၣ်သူၣ်က့သးပှၢ်ခဲလၢာ်ခဲဆ့ အဝဲသ့ၣ်တဖၣ်န့ၣ် ဆီၣ်ထွဲယၤလၢတၢ်မၤဘူၣ်မၤတီၢ်လီၤဘီလီၤမုၢ်လီၤ. အဃိသတးန့ၣ် မ့ၢ်တၢ်ဆိၣ်ဂ့ၤဖးဒိၣ်လၢယဂီၢ်လၢ ယတဲတသ့ယတဲတလၢာ်လၢၤဘၣ်. ဒီးဖဲန့ၣ်န့ၣ် တချုးလၢပဟဲ ပကဟဲလီၤခဲမုၢ်ဆ့ၣ်ဒီးတနံၤညါအံၤန့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ပိာ်ထွဲထီၣ်ခံရဲၣ်ရဲၣ်လီၤ. ဘျီဒ်န့ၣ် ယတချုးလၢယဟဲလီၤန့ၣ် ယအိၣ်ဒီးတၢ်စံးဘျုးစံးဖှိၣ်ယွၤလၢဂီၤတစဲးဝံၤဒီးပကဟဲလၢတီအူလီၤမး. ဘျီဖဲန့ၣ် သရၣ်ဆၢန့ၣ် ယတသးပ့ၤနီၣ်ဘၣ်. အဝဲန့ၣ်ဟ့ၣ်ဂံၢ်ဘါယၤဒီးတဲယၤ သးအိၣ်ကွၢ်လၢမၤကပီၤလီၢ်လီၤဒီး ဘၣ်မနုၤအဃိသတးလဲၣ်န့ၣ် သးဝဲနာ်က့တဘျီခါန့ၣ် သးဘၣ်ကွၢ်ဆၢၣ်မဲာ်ဒီးတၢ်ကွဲးတၢ်ကါလၢသးနီၢ်ကစၢ်ဘၣ်နီၤ. သးကျိၣ်စ့တအိၣ်ဘၣ်ဒီး နာ်က့န့ၣ် လၢကစၢ်ယွၤအဘျုးအဖှိၣ်န့ၣ် တၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟဲဝဲဒၣ်အါအါဂီၢ်ဂီၢ်အဃိသတးန့ၣ် မၤကပီၤဧၢဒီး လဲၤဟီဒီး တဘၣ်ကိၢ်ဘၣ်ဂီၤတၢ်နီတမံၤတဂ့ၤ. ဒီးအဝဲန့ၣ်လၢဟ့ၣ်ဂံၢ်ဘါပှၤအကျါဒီးတဲထီၣ်ဝဲဒၣ်အတၢ်လဲၤခီဖျိလၢဘၣ်ဃးဒီးတၢ်ကွဲးတၢ်ကါသး ဒီးပသ့ၣ်ညါဘၣ်လီၤ. အဝဲဟ့ၣ်ဂံၢ်ဘါယၤဒီးကဲထီၣ်တၢ်ဂံၢ်တၢ်ဘါလၢယဂီၢ်ဒိၣ်မး, ဒီးတကးဒံးဘၣ် ယသ့ၣ်ညါဘၣ်လၢကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤန့ၣ် ဘၣ်ယၤလီၤဘီလီၤမုၢ်, ဒီးယမ့ၢ်တဲလၢအဖုၣ်န့ၣ် ပဟဲပသံးကျဲတဘိန့ၣ် စးထီၣ်လၢပဟဲအခါန့ၣ် တၢ်စူၤဒံးလီၤ, မူခိၣ်တယီၤဒံးဘၣ်. ဒီးဖဲအိၣ်ပသံးလၢတီအူတဘ့ၣ်အပူၤန့ၣ် အိၣ် 3 လါန့ၣ်န့ၣ် တၢ်ယီၤထီၣ်တကး တၢ်ဂိၢ် တၢ်ဂိၢ်ခဲအံၤအိၣ်တ့ၢ်လၢတၢ်ကကိၢ်ထီၣ်လီၤ. ဘၣ်ဆၣ်သနာ်က့န့ၣ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤလၢဘၣ်ပဒီဖိမိၢ်ခံဂၤ လၢပတၢ်ဟဲအိၣ်လၢတီအူပူၤ ပဘၣ်ထွဲဒီးမိၢ်ပၢ်သရၣ်သမါဒီပုၢ်ဒီဝဲၢ် ပှၤလၢအအံးထွဲကွၢ်ထွဲပှၤလၢတၢ်အီၣ်တၢ်အီမ့ၢ်ဂ့ၤ, ဒ်န့ၣ်အသိးလၢတၢ်မၤဘူၣ်မၤတီၢ်တကးဒံးဘၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ် အဝဲယဖိမုၣ်မ့ၢ်ဘၣ်ကွဲးအသးတဘျီဘၣ်တဘျီ, ဒီးအဝဲသ့ၣ်နီၣ်ပှၤလၢတၢ်ထုကဖၣ်, ဒီးဟ့ၣ်ဂံၢ်ဟ့ၣ်ဘါပှၤ, ဒီးပသ့ၣ်ညါဘၣ်စ့ၢ်ကီးလီၤ မိၢ်ဆီထံသီခရံာ်တၢ်အိၣ်ဖှိၣ်ဖဲအံၤ အဝဲသ့ၣ်တဖၣ်ဟ့ၣ်ယၤ တၢ်ဂံၢ်တၢ်ဘါန့ၣ်မ့ၢ်တၢ်လၢအဒိၣ်ကတၢၢ်လၢအဝဲသ့ၣ်တဖၣ် ပာ်စီဆှံအသး, ဒီးတၢ်ထုကဖၣ်န့ၣ် တဲဘၣ်လၢကစၢ်ယွၤ ထီဘိဒီးထီဘိ လၢအဝဲသ့ၣ်တဖၣ်အတၢ်အိၣ်မူတၢ်ဟူးတၢ်ဂဲၤအပူၤန့ၣ် ကဲထီၣ်တၢ်ဂံၢ်တၢ်ဘါလၢယဂီၢ်ဖးဒိၣ်န့ၣ်လီၤ. ဒ်န့ၣ်အသိး ပတံၤသရၣ်သး ပပၢ်သရၣ်သးနီၢ်ကစၢ်ဒၣ်ဝဲ ဒီးအဖိလံၤသ့ၣ်တဖၣ်စ့ၢ်ကီး အဝဲသ့ၣ်တဖၣ် လၢပဝဲဒီဖိမိၢ်ခံဂၤအဂီၢ်န့ၣ် အဝဲဂုာ်ကျဲးစၢးမၤဝဲအဂ့ၤကတၢၢ်န့ၣ်လီၤ. အဃိသတးဒီးယစံးဘျုးဘၣ်အီၤဒိၣ်မး, ဒီးမိၢ်ပၢ်သရၣ်သမါ, ဒီးပပုၢ်သရၣ်ဟ့ၣ်, ဒီးဟံၣ်ဖိဃီဖိဒူၣ်ဖိထၢဖိ, ယဂံၢ်ထီၣ်ကိးထီၣ်တလၢာ်ဘၣ်, ပှၤလၢအမၤဘျုးမၤဖှိၣ်, ဒီးမၤစၢၤဘၣ်ယၤလၢတၢ်အါမံၤအပူၤန့ၣ် အိၣ်ဝဲဒၣ်အါမးန့ၣ်လီၤ. ခီဖျိလၢကစၢ်အဘျုးအဖှိၣ်တၢ်ဆိၣ်ဂ့ၤအဃိသတးဒီး ယစံးဘျုးဘၣ်စ့ၢ်ကီး ပှၤခဲလၢာ်န့ၣ်လီၤ. ယနာ်လၢယတၢ်စံးဘျုးစံးဖှိၣ်န့ၣ် မ့ၢ်တလၢတပှဲၤနာ်က့န့ၣ် ကစၢ်ယွၤကမၤလၢပှဲၤန့ၢ်ဘၣ်စ့ၢ်ကီးယၤန့ၣ်လီၤ. ဒီးပတဲလၢအဖုၣ်လီၤ, အဝဲန့ၣ်ဖဲတုၤလၢတီအူ, ဖဲကဟဲတုၤလၢတီအူအဂီၢ်န့ၣ် ဖဲကျဲတၢ်ကီတၢ်ခဲအိၣ်, ပဘၣ်ဟဲခီထံခံတီၤတီၤသၢတီၤတီၤ, ဒီးပဟဲန့ၣ် ပဟဲတုၤလၢ ဖၠူဖဲန့ၣ် ဒီးပသ့ၣ်ညါဘၣ်လၢပပၢ်သရၣ်သးဒ် ဒီးအဖိသ့ၣ်တဖၣ်, ဒီးပပုၢ်သရၣ်ဟ့ၣ် လဲၤစိာ်ပှၤလၢဆီထံသီကါ, ဒီးပဟဲတုၤဘၣ်ဂ့ၤဂ့ၤဘၣ်ဘၣ်, ဒီးပစံးဘျုးစံးဖှိၣ်ဘၣ်ကစၢ်ယွၤဒီးတနံၤဃီတရံးဃီလီၤ. ပပၢ်သရၣ်သးအဝဲလဲၤဆှၢပှၤလၢပဖုသရၣ်, ပတံၤသရၣ်ဒီကထၢၣ်သရၣ်ထူအိၣ်, ဒီးဖဲန့ၣ်န့ၣ် တနံၤဃီတီၢ်ပူၤန့ၣ် ပဒိးပျးဘၣ်ပဖိမုၣ်, ဒီးပဖိမုၣ်န့ၣ် ဖဲန့ၣ် ပသရၣ်ဖးဒိၣ်ကွၢ်ဝံၤဘျီဒ်န့ၣ် နဲၣ်လီၤပှၤလၢမဲကသံၣ်သရၣ်ဖးဒိၣ်, ဒီးဖဲန့ၣ်န့ၣ် လၢမဲကသံၣ်သရၣ်အအိၣ်န့ၣ် ပလဲၤဒီး ကသံၣ်သရၣ်လၢမဲတဂၤန့ၣ် ကွၢ်ဝဲဒၣ်ယဖိမုၣ်အမဲဒီးအခါချံတခါန့ၣ် ညီပသံတကးဘၣ်လီၤ. ဘၣ်ဖဲန့ၣ်န့ၣ် တဲဒၣ်ဒ်အံၤဒီး ဒီးအမဲတခါန့ၣ်အိၣ်ဝဲဒၣ် ပှဲၤသီ ပှဲၤနံၣ် ပှဲၤလါလဲၣ်, ယတဲအီၤအိၣ်ဝဲတနံၣ်ခံနံၣ်, တဲအမ့ၢ်အိၣ်ယဲၢ်နံၣ်မးဟဲလီၤန့ၣ်ဒီး, ဘၣ်မနုၤလဲၣ်န့ၣ်ဒီး ပှၤဖိသၣ်န့ၣ်န့ၣ်ဒီး သုဘၣ်ပာ်အီၤဒ်ဒီး ယကွၢ်မဲာ်ဒီးယနံၤလီၤ သရၣ်မုၣ်တဂၤန့ၣ် ကလးပီပဲာ်တဲအီၤလၢ ဆေးရုံပျၢၤန့ၣ်အပူၤ, လၢဘျီန့ၣ် လၢယဝဲၢ်မုၣ်လၢအလဲၤရှဲယၤတဂၤန့ၣ် ကတံၤသရၣ်မုၣ် ကလးဝဲဒုး အဝဲန့ၣ် ကနၣ်ဘျီကွၢ်ဝဲန့ၣ်ဃီလၢယၤတဲအမိၢ်လၢနံၤဒီး တၢ်န့ၣ်တၢ်တမ့ၢ်အမိၢ်ဘၣ်, ဘျီယဆၢထၢၣ်ဘျီယကွၢ်သရၣ်မုၣ်အမဲာ်ဒီးယနံၤ, ဘျီဖဲန့ၣ်န့ၣ် ယသ့ၣ်ညါဘၣ်လီၤဘီနီၤ, ကစၢ်ယွၤတၢ်အဲၣ် တၢ်ဆိၣ်ဂ့ၤ တၢ်မၤဂ့ၤလၢပဝဲဒီဖိမိၢ်ခံဂၤအဂီၢ်န့ၣ် ပတဲမၤတသ့တလၢာ်လၢၤဘၣ်. ဒီးဖဲန့ၣ် အန့ၣ်ပပျးမဲဒီး ကတံၤသရၣ်ဖးဒိၣ်န့ၣ် ထဲးထီၣ်န့ၢ်ပှၤအမဲသၢဘ့ၣ်, ဘျီဖဲန့ၣ်လၢထဲးအမဲဝံၤအလီၢ်ခံန့ၣ် တၢ်ကိၢ်ထီၣ်ကိးမုၢ်ဟါလီၤ. ဒီးတၢ်ကိၢ်တခါန့ၣ် လဲၤထီၣ်ကိးမုၢ်ဟါဒ်လဲၣ်န့ၣ် အီဘၣ်ပသံၣ်ကတံၢ်န့ၣ် လၢပှဲၤလၢအဂီၢ်လီၤ. ဒီး ဘျီန့ၣ် ပလဲၤဒိးပၠးကဒါက့ၤလၢပသရၣ်ဒီကထၢၣ်အိၣ်လီၤ. ဘၣ်ဒီးအဝဲန့ၣ်တဲလၢပကဘၣ်ထီၣ်တၢ်ဆါဟံၣ်လီၤ. ဒီးဖဲန့ၣ်န့ၣ် ပထီၣ်တၢ်ဆါဟံၣ်လၢသီသံၣ်ခိၣ်န့ၣ် 8 သီ, တၢ် 8 သီန့ၣ် မ့ၢ်ဒွးန့ၣ် တနဲဘၣ်. ကစၢ်ယွၤအဘျုးအဖှိၣ်တခါမ့ၢ် လီၤလိၢ်လီၤလးလၢ ပဒီဖိမိၢ်ခံဂၤအဂီၢ်လီၤ. ဖဲန့ၣ်န့ၣ်ဘျီ ပမ့ၢ်တဲလၢအဖုၣ် အဝဲန့ၣ်မၤန့ၢ်ဘၣ်ကသံၣ်ကသီသ့ၣ်တဖၣ်န့ၣ် လၢလၢပှဲၤပှဲၤလၢအဂီၢ်, ဒီးဖဲန့ၣ်န့ၣ် ဘျါက့ၤဒီးပဟဲက့ၤစံၣ်လီၤဘၣ်တၢ်ဆါဟံၣ်, ဒီးပလဲၤဒိးပၠးကဒီးဂ့ၤအီၤလၢ ဆေးရုံကြီး, ဒီးဖဲန့ၣ်ပလဲၤ ဒီးပလဲၤလၢပသရၣ်ဒီကထၢၣ်ထူအိၣ်ဖဲန့ၣ်ဒီး အဝဲန့ၣ် တဲဝဲဒၣ်တဘျီအံၤန့ၣ် ပကကွဲးအခၣ်လီၤ. ဒီးဖဲန့ၣ်န့ၣ် တချုးလၢကွဲးန့ၣ်ဘၣ် မၤကွၢ်အသးတမံၤတမံၤ, ဒီးလၢဖဲန့ၣ်ပမၤကွၢ်ဃာ်န့ၢ်အီၤဝံၤ ဒီးဘျီန့ၣ် ပကနုာ်လီၤလၢတၢ်ကွဲးတၢ်ကါဆၢ, လၢအီၤလၢအနါစ့ပူၤကိးညါဖဲန့ၣ်န့ၣ် တၢ်ပူၤလီၢ်ဖိတခါ, ဒီးပသရၣ်ဖးဒိၣ်န့ၣ် အဝဲဟံးဝဲဒၣ်သးစၢ်ဖဲန့ၣ်ဘျီဆှၢဝဲဒၣ်ဘျီဒုဖဲန့ၣ်န့ၣ် တဲဒၣ်လၢ ပကဆှၢလၢပစံးအီၤနီၤ, ဘျီဒုဖဲန့ၣ်န့ၣ် အဖံးန့ၣ်ဟးထီၣ်န့ၣ်မ့ၢ်တၢ်လၢအဂ့ၤလီၤ, တၢ်ဆိၣ်ဂ့ၤလီၤ. ဘျီတဘျီ ဘျီဒုန့ၣ် ပကွဲးဘၣ်လီၤ. တဘျီအံၤဒုပကကွဲးလီၤ. ဘျီကွဲးဘျီန့ၣ် ကွဲး ပထမတဘျီန့ၣ် ကွဲးထုးထီၣ်ဝဲအသိ, ကွဲးထုးထီၣ်ဝဲအသိဒီးဆှၢကဒီးအဝဲအဖံးလီၤ. ဘၣ်ဆၣ်သနာ်က့ တၢ်စံးဆၢန့ၣ် ဟဲက့ၤလၢအဂ့ၤလီၤ, တၢ်ဆိၣ်ဂ့ၤလီၤ တၢ်အံၤန့ၣ် မၤဒ်န့ၣ်ဝံၤဘျီဒုန့ၣ် အဝဲန့ၣ် အချံတဖျၢၣ်န့ၣ်အိၣ်တ့ၢ်ဒံး, အသိခါန့ၣ်မ့ၢ်ဟးထီၣ်ဘၣ်ဆၣ်အချံတဖျၢၣ်န့ၣ်အိၣ်တ့ၢ်ဒံး. ဘျီဒုန့ၣ် ပသရၣ်ဖးဒိၣ်န့ၣ်ကွၢ်ဝဲဒၣ်ဘျီတၢ်န့ၣ် လဲၤပၠးကဒါက့ၤအီၤဒီးလၢအမဲန့ၣ်, ဘျီပလဲၤကဒါက့ၤအီၤဒီးလၢကသံၣ်သရၣ်လၢမဲကသံၣ်သရၣ်ဖးဒိၣ်, ဒီးဘျီန့ၣ် အဝဲန့ၣ်ကသံၣ်သရၣ်ဖးန့ၢ်အမဲဃုဘ့ၣ်, ဒီးဘျီ ထဲးအါထီၣ်ကဒီးဝဲအသီခံဘ့ၣ်, ဘျီ ဖဲန့ၣ်န့ၣ် ထဲးအမဲဝံၤဘျီဒု ပသံကွၢ်သရၣ် အဘျီခီၣ်ဒုန့ၣ် ဝံၤယၤ ဘၣ်ဃးလၢမဲန့ၣ် မ့ၢ်ဝံၤအီၤန့ၣ် ပကဘၣ်က့ၤကဒါက့ၤလၢခး လၢပှၤကကွဲးက့ၤတၢ်ချံတဖျၢၣ်အံၤအဂီၢ်မး, ဘၣ်ဝဲတဲဒၣ်ဝံၤဝဲဒၣ်လံ, ဘျီဖဲန့ၣ်န့ၣ် ပဟဲက့ၤထီၣ်ကဒါက့ၤအီၤဒီးလၢဖုသရၣ်ဒီကထၢၣ်ထူလီၤ. ဖဲန့ၣ်န့ၣ် ပသံသရၣ်ဒီကထၢၣ်ထူန့ၣ် အဝဲလၢတၢ်သူၣ်ခုသးခုအပူၤဘၣ်တဲဝဲဒၣ် တဘျီညါအံၤဒု ပကကွဲးလီၤ ဒီးတၢ်လၢကဘၣ် မၤကွၢ်လဲၤကွၢ်သးန့ၣ် တၢ်ခဲလၢာ်ဝံၤဒီး ဖဲန့ၣ် အဝဲတဲပှၤလၢမုၢ်သၢနံၤန့ၣ် ဟဲထီၣ်ကဒါက့ၤတၢ်ဆါဟံၣ်, ဒီးမုၢ်လွံၢ်နံၤန့ၣ် ပကကွဲးက့ၤအီၤ, ဒီးအဝဲကွဲးဝဲဒၣ်အချံတဖျၢၣ်န့ၣ် ဒီးအဝဲတဲယၤ ကိးယၤလၢတၢ်ကိးဒီးတၢ်ဒီး တၢ်ချံတဖျၢၣ်န့ၣ်ဒီး အိၣ်ဒၣ်ထံဒၢဖိတဖျၢၣ်ဒီး ယတထံၣ်ဘူးဘၣ်အီၤ မ့ၢ်အလံာ်လီၤလၢယတသ့ၣ်ညါဘၣ်. ဒီးလၢပှၤဟံးထီၣ်တၢ် တချုးလၢပှၤကွဲးအခါန့ၣ် ပှၤစိာ်ထီၣ်တၢ်ထံလၢအခးချံတဖျၢၣ်န့ၣ်အလိၤန့ၣ်, တၢ်ထံဖိလၢစရ့ကိညါန့ၣ် ပှၤဟ့ၣ်ယၤန့ၣ် အဝါဝါဖိမၤသး ပံာ်ပံာ်ဖိဒီးမ့ၢ်အဖံဧါဒီး ယတသ့ၣ်ညါဘၣ်. ဒီးန့ၣ် အဝဲတဲဒၣ် သရၣ်မုၣ်လၢခွဲကါကိဖဲန့ၣ် ဟဲထီၣ်ဘီတဲဒၣ် အက့ၤစိာ် ဒီးပၠးနံၣ်ဖိဃီဖိဒီး မ့မ့ၢ်အချံတဖျၢၣ်န့ၣ် ပကတၢၢ်န့ၢ်န့ၢ်နၤလၢဘူးကိညါ, ဒီးအချံတဖျၢၣ်မးယတထံၣ်ဘူးဘၣ်, ဒီးပှၤဆှၢကဒါက့ၤအီၤဒီးလၢတၢ်ကမၤကွၢ်က့ၤအီၤလီၤ. ဒီးဖဲန့ၣ်န့ၣ် ပသ့ၣ်ညါဘၣ်လၢအဖုၣ်လီၤ. ဒီးပလဲၤဘျီဖုသရၣ် သရၣ်ဖးဒိၣ်သရၣ်ထူန့ၣ် အဝဲတဲဒၣ် တၢ်ချံတဖျၢၣ်န့ၣ် အဖံးန့ၣ် ဟဲထီၣ်န့ၣ် မ့ၢ်တၢ်လၢအဂ့ၤဝဲဒၣ်လီၤ. အံၤပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလီၤ. ဘၣ်မနုၤအဃိသတးလဲၣ်န့ၣ် တမ့ၢ်တၢ်ဆူးတၢ်ဆါလၢအအၢသီအဃိသတး လၢတၢ်ဆါတမံၤအံၤန့ၣ်န့ၣ် ပှၤညီပျံၤဒိၣ်မးလီၤ. အဃိသတးန့ၣ် ပဒီဖိမိၢ်ခံဂၤလၢပတၢ်ဟဲအိၣ်လၢသၢလါဘျဲၣ်အကတီၢ်ပူၤအံၤန့ၣ် ကစၢ်ယွၤဆိၣ်ဂ့ၤပှၤဆှၢပှၤလီၤဘီလီၤမုၢ်, ဒီးတကးဒံးဘၣ် အတၢ်မၤဂ့ၤသ့ၣ်တဖၣ်လၢပဖီခိၣ်န့ၣ် မ့ၢ်တၢ်လၢတၢ်ပှဲၤ ယမ့ၢ်တဲန့ၣ် ယတၢ်ကီတၢ်ခဲန့ၣ်အိၣ်ပသံးပီလီၤ. ဘၣ်ဆၣ်သနာ်က့န့ၣ်န့ၣ် လၢတၢ်ဆိၣ်ဂ့ၤဒ်အံၤန့ၣ်န့ၣ် တၢ်ဆိၣ်ဂ့ၤခါဒိၣ်န့ၢ်က့ၤဒၣ်တၢ်ကီတၢ်ခဲအါလၢယဂီၢ်န့ၣ် ယပလၢၢ်ဘၣ်ဒ်န့ၣ်. အဃိသတးန့ၣ် ကစၢ်ယွၤအဘျုးအဖှိၣ်တၢ်ဆိၣ်ဂ့ၤအတၢ်မၤဂ့ၤဘၣ်ပဝဲဒီဖိမိၢ်သ့ၣ်တဖၣ်န့ၣ် ပတစံးဘျုးက့ၤအီၤန့ၣ် ပအိၣ်တသ့ဘၣ်. ဒီးဘၣ်ဃးဒီးတၢ်စံးဘျုးဒ်န့ၣ် ယဘၣ်စံးဘျုးလၢအလီၢ်အိၣ်လီၤ. ဘၣ်မနုၤလဲၣ်န့ၣ် ယဖိမုၣ်အပၢ်န့ၣ် တချုးလၢအစူးကွံာ်သးလၢအဆါအခါန့ၣ်န့ၣ် ပဝဲၢ်သရၣ်ဒိၣ်လီၤ. အဝဲနၢ်ဟူဝဲတဘျီဃီန့ၣ် အဝဲတဲဝဲဒၣ် သရၣ်လၢစတ့ၣ်နီၣ် အဝဲန့ၣ်ဘါထုကဖၣ်ထီဘိလၢ ယဖိမုၣ်အပၢ်အဂီၢ်လီၤ. ဒီးတဲာ်ထီၣ်ဆှၢထီၣ်တၢ်ထုကဖၣ်ဆူၣ်ဆူၣ်လီၤ. တုၤလၢအသံဝဲတစုလီၤ. အန့ၣ် အသံဝံၤအလီၢ်ခံန့ၣ် ယသးန့ၣ်အိၣ်က့ၤလၢယဘၣ်ဟဲက့ၤစံးဘျုး ပမိၢ်တၢ်အိၣ်ဖှိၣ်ဆီထံသီဖဲလီၤ. ဘၣ်ဆၣ်နာ်က့ ယဟဲတတုၤဘၣ်ဒီးနာ်က့ တၢ်ဆၢကတီၢ်ကဟ့ၣ်အီၤယၤခွဲးတဘျီဘျီအသး, ဒီးမုၢ်တဂီၤနၣ်ရံၣ်အံၤ ဘၣ်ခ့ဘၣ်ခါ ဘၣ်ညါလၢယကဘၣ်ဟဲန့ၢ်ဘၣ်တၢ်ရဲၣ်တၢ်ကျဲၤ တၢ်ဆိၣ်ဂ့ၤလၢယဂီၢ်ဒ်သိးအံၤအဃိသတးဒီး ယစံးဘျုးဘၣ်အီၤလၢ ယဖိမုၣ်အပၢ်အိၣ်လံၤလံၤန့ၣ် သုဆီၣ်ထွဲပှၤလၢတၢ်မၤဘူၣ်မၤတီၢ်မ့ၢ်ဂ့ၤ, လၢတၢ်ထုကဖၣ်မ့ၢ်ဂ့ၤ, တၢ်ခဲလၢာ်မ့ၢ်တၢ်လၢတၢ်ပှဲၤလၢပဝဲဟံၣ်ဖိဃီဖိဒူၣ်ဖိထၢဖိအဂီၢ်အဃိသတးဒီး ယစံးဘျုးဘၣ်က့ၤသုလၢယသးဒီဖျၢၣ်ညါန့ၣ်လီၤ. ဒီးဘၣ်ဃးဒီးအတၢ်မၤဂ့ၤဒ်သိးအံၤန့ၣ် ယသးအိၣ်မၤကတၢၢ်က့ၤတၢ်ဂ့ၢ်လၢတၢ်တဲတယုၢ်န့ၣ်လီၤ. တဘျီန့ၣ်ဒီး ပှၤထူစံးဟံၣ်ဖိဃီဖိအိၣ်ဝဲဒၣ်တဒူၣ်ဒီး ပှၤထူစံးဟံၣ်ဖိဃီဖိတဒူၣ်န့ၣ် အဝဲမ့ၢ်ဒၣ်ပှၤထူစံးဒီးမၤတၢ်လၢပျီပူၤကိးမုၢ်နံၤလီၤ. ပၢ်တဂၤန့ၣ် ဒ်အမ့ၢ်ဒ်အိၣ်ဒီးမူဒါလၢတၢ်ထူစံးအသိးန့ၣ် လၢပျီပူၤန့ၣ် တၢ်ဖံးတၢ်မၤအိၣ်လၢအစုပူၤလီၤ. ဒီးမ့ၢ်လၢမိၢ်တဂၤန့ၣ်န့ၣ် အဝဲအိၣ်တ့ၢ်လၢဟံၣ် ဒီးကတဲာ်ကတီၤတၢ်အီၣ်တၢ်အီလၢပၢ်တဂၤအဂီၢ်, ဒီးတၢ်အီၣ်တၢ်အီဖီအီၣ်တ့ၤအီၣ်ဝဲဒီးဆှၢဝဲဒၣ် ဒၢနုာ်ဝဲလၢမ့ၢ်ဒၢဖိသ့ၣ်တဖၣ်အပူၤ ဒီးမၢဝဲအဖိသ့ၣ်တဖၣ်လဲၤဆှၢန့ၢ်အပၢ်, ဒီးဖဲန့ၣ်ဖိသ့ၣ်တဖၣ်န့ၣ် လဲၤဆှၢန့ၢ်အပၢ်လၢမ့ၤ, ဒီးအပၢ်န့ၣ် အီၣ်မ့ၤမ့ၢ်ဝံၤအဆၢကတီၢ်ဖဲန့ၣ်ဘျီန့ၣ် အန့ၣ်ဒၢနုာ်န့ၢ်က့ၤဝဲဒၣ်အမါလၢဒ့ၣ်ဖိညၣ်ဖိသ့ၣ်တဖၣ်, ဒီးဟ့ၣ်လီၤက့ၤအဖိလီၤ. ဒီးအဖိသ့ၣ်တဖၣ်န့ၣ် ဟဲက့ၤဒီးဟ့ၣ်လီၤအမိၢ်လၢမ့ၤဒၢဘီနီၤ. မ့ၤဒၢဖဲန့ၣ်န့ၣ် အမိၢ်န့ၣ် တချုးလၢအအိးထီၣ်မ့ၤဒၢန့ၣ် အဝဲဟံးထီၣ်ဝဲဒၣ်မ့ၤဒၢဒီး လၢတၢ်သးခုန့ၣ် အဝဲစံးဘျုးစံးဖှိၣ်ကစၢ်ယွၤဒီးဃ့ဘါထုကဖၣ်ဝဲထီဘိန့ၣ်လီၤ. ဒီးဘၣ်တနံၤန့ၣ် အဝဲသ့ၣ်ဟံၣ်ဖိဃီဖိဒူၣ်ဖိထၢဖိန့ၣ် တၢ်ကီတၢ်ခဲဘၣ်အီၤ ဘၣ်လဲၤခီဖျိဝဲခီဖျိလၢဒ့ၣ်ကမၣ်ထီၣ်လၢပှၤတဂၤအအိၣ်န့ၣ်လီၤ. ဒီးပှၤတဂၤန့ၣ် တၢ်ကဟဲဟံးက့ၤတၢ်ကမၣ်လၢအဟံၣ်လီၤ. ဘၣ်ဆၣ်အဝဲသ့ၣ်တဖၣ်မၤဝဲတသ့ဘၣ်, ဒီးတၢ်ကီတၢ်ခဲန့ၣ်တုၤအိၣ်အီၤ, ဒီးအဝဲန့ၣ်ဃ့ဘါထုကဖၣ်စံးဘျုးစံးဖှိၣ်က့ၤကစၢ်ယွၤအဘျုးအဖှိၣ်လီၤ. ဒီးအဝဲန့ၣ်ဒ်ညီနုၢ်အသိးန့ၣ် ပၢ်တဂၤန့ၣ်လၢတၢ်ဖံးတၢ်မၤအပူၤ, ဒီးအဝဲန့ၣ်ဘၣ်လဲၤမၤတၢ်လၢခီၣ်ပျီပူၤ, ဒီးမိၢ်တဂၤန့ၣ် ဒ်ညီနုၢ်အသိးလၢဟံၣ်န့ၣ် အဝဲဒၢထီၣ်တၢ်အီၣ်တၢ်အီလၢအဝၤဂီၢ်, ဒီးဟ့ၣ်လီၤဖိ ဒီးမၢဖိသ့ၣ်တဖၣ်လဲၤဆှၢန့ၢ်အီၤ အပၢ်တၢ်အီၣ်တၢ်အီ, ဒီးအပၢ်န့ၣ်ဒ်ညီနုၢ်အသိးလီၤ. အဝဲန့ၣ်ဒၢနုာ်န့ၢ်က့ၤအမါလၢဒ့ၣ်ဖိညၣ်ဖိသ့ၣ်တဖၣ် လၢကဖီအီၣ်တ့ၤအီၣ်ဝဲအဂီၢ်န့ၣ်လီၤ. ဒီးပကတဲလၢအဖုၣ် အဖိသ့ၣ်တဖၣ်ဟဲက့ၤစိာ်တုၤလၢဟံၣ်ဒီးဟ့ၣ်လီၤက့ၤအမိၢ်လၢမ့ၤဒၢ, ဒီးဖဲန့ၣ်န့ၣ် အမိၢ်န့ၣ်န့ၣ် ဟံးဝဲဒၣ်မ့ၤဒၢဖိတဖျၢၣ်လၢတၢ်သူၣ်ခုသးခု, ဒီးဃ့ဘါထုကဖၣ်စံးဘျုးစံးဖှိၣ်က့ၤကစၢ်ယွၤအဘျုးအဖှိၣ်, ဒီးတဲဝဲဒၣ် ပၢ်ဧၢ, ကိၣ်ယဲၢ်ဖျၢၣ်ဒီးညၣ်ဖိခံဘ့ၣ်ဒၣ်လဲာ် နပှၤဂီၢ်မုၢ်အီၣ်ဝဲဒၣ်လၢပှဲၤလီၤ. ဒီးတၢ်ဆိၣ်ဂ့ၤခဲအံၤလၢပဂီၢ်န့ၣ် လၢပှဲၤဒိၣ်မးန့ၣ်လီၤ. ဒီးအဝဲဃ့ဘါထုကဖၣ်ဝံၤ ဒီးအိးထီၣ်ဝဲမ့ၤဒၢ, ဒီးအိးထီၣ်ဝဲမ့ၤဒၢဒီးတထံၣ်ဝဲဒ့ၣ်ဖိညၣ်ဖိသ့ၣ်တဖၣ်ဘၣ်. မ့မ့ၢ်တခီန့ၣ်ထံၣ်ဝဲဒၣ်လၢ လၢၢ်တဖျၢၣ်လၢအကပီၤကျူး, ဒီးအဝဲန့ၣ်သ့ၣ်ညါဝဲဒၣ် ကစၢ်ယွၤအဘျုးအဖှိၣ်လီၤ. တၢ်လီၤဆီဘၣ်အီၤတမံၤအဃိသတးဒီး အဝဲန့ၣ်လဲၤဃီၤဆူအဝၤအအိၣ်, ဒီးသံကွၢ်ဝဲအဝၤ, တဲဝဲနဒၢနုာ်လီၤန့ၢ်သးတၢ်မနုၤလဲၣ်. ဒီးအဝၤန့ၣ်စ့ၢ်ကီးပလၢၢ်ဘၣ်ဝဲလၢမ့ၢ်လၢတၢ်မၤအသးလၢအလီၤဆီဒ်သိးအံၤအဃိသတးဒီး အဝဲဃ့ဘါထုကဖၣ်စံးဘျုးစံးဖှိၣ်စံးထီၣ်ပတြၢၤက့ၤကစၢ်ယွၤအဘျုးအဖှိၣ်, ဒီးဖဲန့ၣ်သ့ၣ်ညါဘၣ်ဝဲလၢကစၢ်ယွၤမၤပူၤဖျဲးလၢတၢ်ကီတၢ်ခဲအပူၤန့ၣ်လီၤ. အဂ့ၢ်ဒ်လဲၣ်န့ၣ် တၢ်မျၢ်ပလဲလုၢ်ဒိၣ်ပှ့ၤဒိၣ်တဖျၢၣ် မ့ၢ်တၢ်မျၢ်ပလဲလုၢ်ဒိၣ်ပှ့ၤဒိၣ်တဖျၢၣ်အဃိလီၤ. ယွၤအတၢ်မၤဂ့ၤတဖၣ်လၢပမဲာ်ညါန့ၣ် ပမ့ၢ်ဂံၢ်ထီၣ်ဒွးထီၣ်အီၤန့ၣ် အဘျုးအဖှိၣ်တၢ်ဆိၣ်ဂ့ၤသ့ၣ်တဖၣ်လၢပှဲၤလၢပဂီၢ်ဒိၣ်နီၢ်မးန့ၣ်လီၤ. မ်ပကသ့ၣ်ညါစံးဘျုးကစၢ်ယွၤအတၢ်မၤဂ့ၤပှၤတဖၣ်န့ၣ်တက့ၢ်. ဒ်ပတၢ်ဂ့ၢ်စံးဘၣ်ပှၤအသိး, ပကသ့ၣ်ညါစံးဘျုးယွၤခီဖျိအတၢ်မၤဂ့ၤ, ဒီးပကမၤအါထီၣ်ပတၢ်စံးဘျုးယွၤလၢတနံၤဘၣ်တနံၤ, လၢပတၢ်လဲၤလၢယွၤအတၢ်ဘျုးတၢ်ဖှီၣ်အပူၤလၢပတၢ်အိၣ်မူအပူၤအသိးန့ၣ်တက့ၢ်. မ်ယွၤဆိၣ်ဂ့ၤက့ၤကလုၢ်ကထါ ဒီးဆိၣ်ဂ့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး